ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် အိၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုးအိၣ်ဝဲဒၣ်ခံပတီၢ်နီၤ. တၢ်တပတီၢ်န့ၣ် တၢ်ကစီၣ်လၢကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ ပသ့ၣ်ညါဝဲဒၣ်လၢ သွ့သ့ၣ်တၢ်ကစီၣ်မ့ၢ်နီၤ, အဝဲပာ်ဖျါထီၣ်က့ၤဝဲဒၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် ဘၣ်ထွဲဘၣ်ဃးဝဲဒၣ်လၢပသ့ၣ်ညါလၢ Fenton Win, Fenton Win န့ၣ် မ့ၢ်ဝဲဒၣ် drone တဖုလၢအဝဲဟူးဂဲၤဝဲဒၣ်လၢတၢ်လီၢ်အါတီၤ, ပသ့ၣ်ညါအါတက့ၢ်လၢအဝဲအိၣ်ဝဲဒၣ်လၢ အဝဲဒၣ်သုးက့ဃုတၢ်ပၢဟီၣ်ကဝီၤ မ့ၢ်ဝဲဒၣ် drone ဖှဲးတဖှဲးလၢမံၤဟူသၣ်ဖျါစ့ၢ်ကီးမ့ၢ်နီၤ. အဝဲသ့ၣ် drone တဖုအံၤ အဝဲန့ၣ် အဝဲပာ်ဖျါထီၣ်က့ၤဝဲတၢ်ဒုးလၢအဝဲသ့ၣ်လဲၤဒုးသကိးဘၣ်ဝဲဒၣ် ဖဲလၢတၢ်ကဲထီၣ်သး ဖဲလၢသုးက့ဃုတၢ်ဒုး ဖဲလါ November တလါညါအတီၢ်ပူၤမ့ၢ် တတီၤဘၣ်တတီၤလၢအတၢ်လဲၤသကိးဘၣ်ဝဲဒၣ်ဒီးအဝဲဖီၣ်စုကဝဲၤ အဝဲဒၣ်သုးကရူၢ်ပာ်ဖှိၣ်သ့ၣ်တဖၣ်မ့ၢ်အကျါမ့ၢ်နီၤ, အဝဲကွဲးဖျါထီၣ်ဝဲတၢ်ဂ့ၢ်တၢ်ကျိၤ ဒီးတၢ်ဒုးသ့ၣ်တဖၣ်လၢပိာ်ထွဲထီၣ်ဃုာ်အသး ပၣ်ဃုာ်စ့ၢ်ကီးဝဲဒၣ်ဒီးဘၣ်ဃးဝဲဒၣ်လၢ အဝဲဒၣ်ဆီနခွၣ်တၢ်ဒုးမ့ၢ်ဂ့ၤ, နိၣ်တကီတၢ်ဒုးသ့ၣ်တဖၣ်မ့ၢ်ဂ့ၤ အဂ့ၢ်အကျိၤသ့ၣ်တဖၣ်မ့ၢ်နီၤ. ဒီးတၢ်ကစီၣ်ခံခါတခါဒ်န့ၣ် ပကတဲပၠးဒီပုၢ်ဒီဝဲၢ်ဘၣ်ဃးဝဲတၢ်ဂ့ၢ်တခါလၢ အဝဲကရံၣ်နံၣ်အသုးန့ၣ် ကရံၣ်နံၣ်အသုး ဒီးအဝဲဒၣ် ဖီၣ်န့ၢ်ချုးက့ၤဝဲဒၣ်သုးမီၤစိရိၤအပှၤလၢ အဝဲကရံၣ်နံၣ်ခးလီၤတဲာ်ဝဲကဘီယူၤတဘ့ၣ်န့ၣ် အဝဲဒၣ်ပှၤနီၣ်ကဘီယူၤဖိ ပှၤဘၣ်တၢ်ဖီၣ်ချုးတဂၤလံမ့ၢ်နီၤ. အဃိသတးတၢ်ဂ့ၢ်တၢ်ကျိၤလၢတၢ်ဖီၣ်ချုးဝဲဒၣ်န့ၣ် ပမ့ၢ်က့ၤကွၢ်န့ၣ် အဝဲတၢ်ကစီၣ်န့ၣ် အဝဲကကွၢ်စးသးအိၣ်ခံခါ, တၢ်ကစီၣ်ဟဲထီၣ်လၢခံတခါန့ၣ် လီၤဂာ်ဒ်သိးလၢ NUG အခိၣ်အနၢ်သ့ၣ်တဖၣ်န့ၣ် မၤဝဲဒ်သိးလၢ အဝဲသ့ၣ်ဖီၣ်ဝဲချုးလိၤလိၤဘၣ်လိၤလိၤမ့ၢ်နီၤ. သနာ်က့ဒ်သိးဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ဝဲကရှဲအဂီၢ်န့ၣ် တၢ်ကစီၣ်န့ၣ် ယကစးထီၣ်န့ၢ်သုလၢအခီၣ်ထံးမ့ၢ်နီၤ, ယကဖးပၠးန့ၢ်သုလၢပယီၤကျိာ်ကကနနၤ, ဝံၤမးဒီးတၢ်ကစီၣ်လၢဟဲက့ၤလၢခံတခါန့ၣ် ကလဲၤသးလၢအဂ့ၢ်ဒ်လဲၣ်, ဒီးဘၣ်တၢ်ဖီၣ်ချုးအတၢ်လီၢ်ဖဲလဲၣ်, ဒီးမ့ၢ်မတၤတဂၤလၢဖီၣ်ဝဲချုးလဲၣ်, ဒီးဘၣ်တၢ်အးလီၤက့ၤလၢကရံၣ်နံၣ်အစုပူၤန့ၣ် လၢတၢ်ဂ့ၢ်မနုၤလဲၣ်န့ၣ် ယကတဲပၠးဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်အီၤဒ်ဒီး ကမ့ၢ်ဝဲတၢ်ကစီၣ်လၢဒီပုၢ်ဒီဝဲၢ်တဖၣ်ကသ့ၣ်ညါလီၤတံၢ်မ့ၢ်နီၤ. ခဲအံၤ social media တၢ်ကစီၣ်သ့ၣ်တဖၣ်န့ၣ် ချ့မး, တဂၤလၢတၢ်ကစီၣ်တနံၤ တဂၤလၢတၢ်ကစီၣ်တနံၤ အဝဲသ့ၣ်န့ၣ် တဂၤလၢ update ဝဲလီၤ. Update ဝဲဒီး အဝဲသ့ၣ် ပကတဲလဲၣ် အသ့ၣ်တၢ်ကစီၣ်န့ၣ် တၢ်ကစီၣ်လၢအဒိၣ်သ့ၣ်တဖၣ်န့ၣ် လူၤလိာ်သး credit လီၤမ့ၢ်နီၤ. အဃိသတးဒီး ဒ်သိးဒီပုၢ်ဒီဝဲၢ်တဖၣ်ကနၢ်ပၢၢ်ဝဲအဂီၢ်န့ၣ် အတၢ်ကစီၣ်အံၤန့ၣ် အဝဲကအိၣ်ဒၣ်ခံပတီၢ်, ခံပတီၢ်အံၤန့ၣ် ယကပာ်ဖှိၣ်န့ၢ်က့ၤတပတီၢ်ဃီဒ်သိး ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါမ့ၢ်နီၤ လၢတၢ်ဖီၣ်ချုးက့ၤဝဲဒၣ် သုးမီၤစိရိၤအပှၤနီၣ်ကဘီယူၤဖိလၢအဟဲတၢၤလီၤမ့ၣ်ပိၢ်ဖဲကရံၣ်နံၣ်ကီၢ်စဲၣ် လၢကရံၣ်နံၣ်ခးလီၤတဲာ်ဝဲကဘီယူၤ ဒီးပှၤလၢဖူလီၤလၢလ့ၤထံခံဂၤန့ၣ် ဘၣ်တၢ်ဖီၣ်ချုးတဂၤလံမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်တခါန့ၣ် ကပိာ်ထွဲထီၣ်ခံစ့ၢ်ကီးန့ၣ်လီၤ. ဒီးပကလဲၤဝဲဒၣ်တၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်န့ၣ် ကွဲးလီၤအသးဒ်အံၤမ့ၢ်နီၤ, ကွဲးလီၤအသးဖဲလါ November အသီ 20, 2023 နံၣ် ဒီးကွဲးလီၤဝဲဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU KNLA သုးက့နီၣ်ဂံၢ် 6 ဟီၣ်ကဝီၤနီၤ သုးရ့ၣ် 17 တီခိၣ်ရိၣ်မဲဝဲ Fenton Win ဒီးအသုးအဝဲသ့ၣ်ပာ်ဖှိၣ်သးတၢ်ဒုးတဖၣ် ဒီးတၢ်ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢ တၢ်ဒုးလၢဘၣ်ထွဲဘၣ်ဃးဝဲလၢသုးက့ဃုတၢ်ဒုးလၢကဲထီၣ်တ့ၢ်အသး ဖဲပထံၣ်ဘၣ်ဝဲမဟါတဟါ လၢသုးခိၣ်အဲၣ်စ့ဝါဖီၣ်သမူချုးအမီၤစိရိၤအသုးမ့ၢ်ဂ့ၤ ပှၤလၢပၣ်ဃုာ်ပၣ်ဂီၢ်သ့ၣ်တဖၣ်မ့ၢ်မတၤဒု အသုးကျိၤသ့ၣ်တဖၣ်လဲၣ်န့ၣ် တၢ်ကပာ်ဖျါဖဲအံၤန့ၣ်လီၤ. စးထီၣ်ဖဲလါ November 2 သီ 2023 အနံၤန့ၣ် ဒီး နိၣ်တကီအဝ့ၢ်လၢအမ့ၢ်ဝဲဒၣ် သုးမီၤစိရိၤပၢၤကီၢ်စခန်း ဒီးသုးမီၤစိရိၤ ခလရ 32 အဝဲ သုးမီၤစိရိၤ ခလရ 32 ခမရ 284 ဒီး ခမရ 283 အသုးရ့ၣ်သ့ၣ်တဖၣ်အံၤန့ၣ် KNLA သုးရ့ၣ် 17 ဒီး Fenton Win လဲၤတၢၤလီၤဝဲဒၣ်မ့ၣ်ပိၢ်သၢဝီ ဒီးခးစဲးပြဲးဝဲဒၣ်သၢဝီစ့ၢ်ကီးန့ၣ်လီၤ. ဒီးမၤကဒီးဖဲလါ November 12 သီ 2023 အနံၤ ဟါခီအဆၢကတီၢ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် အဝဲတီၤကလ့ သုးမီၤစိရိၤလၢအအိၣ်ဖဲတီၤကလ့စခါန့ၣ် KNLA သုးရ့ၣ် 17 ဒီး SOF ဒီး Fenton Win ပာ်ဖှိၣ်ထီၣ်အသးဒီးလဲၤခးဝဲဒီးလဲၤတၢၤလီၤစ့ၢ်ကီးဒီးမ့ၣ်ပိၢ် လၢ drone မ့ၣ်ပိၢ်န့ၣ် ခံဝီစ့ၢ်ကီးန့ၣ်လီၤ. မၤကဒီးလၢလါ November 13 သီ 2023 နံၣ် မုၢ်ထူၣ်အဆၢကတီၢ်န့ၣ် တလၢၤကီၢ်စဲၣ် ကၠၢ်မယီကီၢ်ဆၣ် လၢအမ့ၢ်ဝဲဒၣ် မဲၣ်ဒံလိတကပၤ မဲၣ်ဒံလိတကပၤန့ၣ် သုးမီၤစိရိၤအသုးကျိၤလၢအဟဲထီၣ်တဖၣ် KNLA သုးရ့ၣ် 17 Lion Battalion, SOF, Clan Win ဒီး Fenton Win အဝဲသ့ၣ်တဖၣ်ပာ်ဖှိၣ်သကိးဒီးတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်အခါန့ၣ် ဖဲန့ၣ်အဆၢကတီၢ်အခါန့ၣ် Fenton Win လဲၤတၢၤလီၤစ့ၢ်ကီးဝဲဒၣ်မ့ၣ်ပိၢ်ခံဘျီလၢ drone စ့ၢ်ကီးန့ၣ်လီၤ. ဖဲတၢ်တၢၤလီၤမ့ၣ်ပိၢ်ဖဲတၢ်ဒုးအဆၢကတီၢ်အခါန့ၣ် တၢ်သ့ၣ်ညါဘၣ်ဝဲဒၣ်လၢ တၢ်ထီၣ်ခးဝီၤတရံးစ့ၢ်ကီးဝဲသုးမီၤစိရိၤ တၢ်ကဝီၤတံၢ်ဃာ်သုးမီၤစိရိၤစ့ၢ်ကီးအခါ တၢ်သ့ၣ်ညါဝဲဒၣ်လၢမီၤစိရိၤအသုးခိၣ် စိသုးရ့ၣ်ခိၣ်တဂၤ ဃ့ၢ်ထီၣ်ဝဲအခါန့ၣ် ဘၣ်တၢ်ခးဝဲဒီး sniper ဒီးသံဝဲဝံၤဒီး သုးမီၤစိရိၤအသုးဂ့ၢ်ဝီခိၣ်တဂၤ အဝဲဘၣ်သံဝဲဒီး drone မ့ၣ်ပိၢ် ဘၣ်တၢ်ခးသံအီၤ တကးဒံးဘၣ်အမဲာ်ညါ အသုးခိၣ်စိတဂၤန့ၣ် ဃ့ၢ်ပူၤဖျဲးအသးဒီး အပှၤလၢအအိၣ်လီၤတဲာ်သ့ၣ်တဖၣ်ဒီးသုးဖိတနီၤ ဘၣ်တၢ်ဖီၣ်သမူချုးဝဲ 24 ဂၤအဂ့ၢ်အကျိၤန့ၣ်လီၤ. ဒီးမၤကဒီးဖဲလါ November 14 သီ, 15 သီ, 16 သီ တုၤလၢ 17 သီအနံၤန့ၣ် ဖဲကၠၤအံစ့ၣ်ကၠံမ့ၢ်နီၤ နိၣ်တကီလၢဆီနခွါ ပၢၤကီၢ်တၢ်လီၢ်တဖၣ်န့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ဖဲန့ၣ်စးတဲာ်အဃိ တၢ်ဒုးကဲထီၣ်စဲးတဲာ် 15 ဘျီတီၢ်ပူၤ Federal Wing စ့ၢ်ကီးလဲၤတၢၤလီၤမ့ၣ်ပိၢ်ဒီး drone 15 ဘျီစ့ၢ်ကီးန့ၣ်လီၤ. လါ November 18 သီ 2023 အနံၣ် ကဘၣ်ဝဲဒၣ်ဖဲဟါလီၤခီ 6 နၣ်ရံၣ်အဆၢကတီၢ်လိၤလိၤန့ၣ် KNLA သုးရ့ၣ် 17 SOF ချၢနွံ Federal Wing ပာ်ဖှိၣ်လဲၤတၢၤလီၤစ့ၢ်ကီးမ့ၣ်ပိၢ်လၢတၢ်ဒုးကတီၢ်ဖဲန့ၣ်ခံဝီစ့ၢ်ကီးလီၤ. မၤကဒီးလၢလါ November အသီ 20 2023 အနံၣ် KNLA သုးရ့ၣ် 17 ဒီး Federal Wing drone ဖဲတီၤကလ့ပၢၤကီၢ်စခါန့ၣ် ကဘၣ်ဝဲဒၣ်ဖဲဂီၤခီဂီၤဂီၤ အဆၢကတီၢ် မုၢ်ဝါထီၣ် 1 နၣ်ရံၣ်တခီအဆၢကတီၢ်န့ၣ် လဲၤတၢၤလီၤဝဲဒၣ် drone မ့ၣ်ပိၢ်တဝီ, ဒီး 8 နၣ်ရံၣ် 15 မံးနံး ဂီၤခီအဆၢကတီၢ်န့ၣ် လဲၤတၢၤလီၤထးထီၣ်ဝဲဒၣ်မ့ၣ်ပိၢ်ဖဲန့ၣ် drone မ့ၣ်ပိၢ်ခံဝီ, ဒီးလၢဟါလီၤခီ 4 နၣ်ရံၣ် 55 မံးနံးအဆၢကတီၢ်န့ၣ် တၢၤလီၤထးကဒီးဝဲမ့ၣ်ပိၢ်တဝီ, လဲၤတၢၤလီၤဝဲမ့ၣ်ပိၢ် ထီၣ်ဘးဝဲဒၣ်ခဲလၢာ်လွံၢ်ဘျီန့ၣ်လီၤ. တၢ်ဒုးကတီၢ်သုးမီၤစိရိၤတပၤ သုးစကီးတဂၤဒီးသုးဖိသၢဂၤသံဝဲဒီးဘၣ်ဒိဝဲခံဂၤန့ၣ်လီၤ. ခီပညီသုးသရၣ်သၢပျ့တဂၤဒီးသုးဖိသၢဂၤန့ၣ် သံဝဲဒၣ်ဖဲလါ November အသီ 20 2023 န့ၣ် အဝဲန့ၣ်မ့ၢ်ဝဲဒၣ်သုးရ့ၣ် 17 ဒီး Federal Wing ဒီးအဝဲသ့ၣ်တၢ်မၤသကိး လဲၤတၢၤလီၤမ့ၣ်ပိၢ်လွံၢ်ဝီန့ၣ်န့ၣ်လီၤ. ဒီးက့ၤကွၢ်ကဒီးတၢ်ဂ့ၢ်တၢ်ပိာ်ထွဲကဒီးဒီပုၢ်ဒီဝဲၢ်မ့ၢ်နီၤ ဒီးလီၤဆီဒၣ်တၢ်ဖဲလါ November 16 သီ 2023 အနံၤတနံၤန့ၣ် တဲဝဲဒၣ် ဖဲဆီနခွါ သုးမီၤစိရိၤအသုးကျိၤလၢအဟဲထီၣ်ကဒါဝဲဒ်သိး ကဟဲထီၣ်မၤန့ၢ်ကဒါဝဲဒၣ်ဆီနခွါအတိၤတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် မီၤစိရိၤအသုးကျိၤလၢအဟဲထီၣ်အံၤ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး Lion Battalion အဂ့ၢ်န့ၣ် Lion Battalion ပှၤကတိၤတၢ်ပၢ အဝဲယဲၢ်ဘီ ကံၤဖဲးပာ်ဖျါထီၣ်ဝဲဒၣ်န့ၣ်လီၤ. သုးဖိကံၤဖဲးပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤလီၤ. လါ November 16 သီ 2023 နံၣ်န့ၣ် သုးမီၤစိရိၤအသုးကျိၤလၢအဟဲထီၣ်အံၤန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီးသုးခိၣ်အဲၣ်စ့ဝါ နီၢ်ကစၢ်တီခိၣ်ရိၣ်မဲဝဲဒၣ် Lion Battalion ဒီးသိၣ်မှံၤသုးသ့ၣ်တဖၣ် ဘၣ်ဝဲဒၣ်ဖဲတၢ်ထီၣ်ရှဲပျီကွံာ်ဟီၣ်ကဝီၤအခါ သုးမီၤစိရိၤအသုးကျိၤတဖၣ်ဟဲထီၣ်ကဒါအဃိ တၢ်သ့ၣ်ညါစိပာ်စၢၤတၢ်ဒိးန့ၢ်တၢ်ကစီၣ်ဒီး တၢ်နုာ်လီၤခးတဲာ်ဝဲလၢတၢ်ဘၢၣ်တီၤအိၣ်ဝဲတတီၤတီၤ, ဒီးမီၤစိရိၤသုးတနီၤဟဲထီၣ်တလၢဒီးတၢ်ခးတံၢ်ဝဲ, တကးဒံးဘၣ်အမဲာ်ညါန့ၣ် မီၤစိရိၤသုးသ့ၣ်တဖၣ် ဟဲတၢၤလီၤတၢ်ဒီးမ့ၢ်ကဘီယူၤမ့ၣ်ပိၢ်စ့ၢ်ကီး, ဖဲန့ၣ်အခါဝံၤန့ၣ် ဖဲတၢ်ထီၣ်ရှဲကဒီးဟီၣ်ကဝီၤအခါန့ၣ် တၢ်မၤန့ၢ်ဝဲမီၤစိရိၤအကျိဖဲန့ၣ်ဃုခိၣ် ဘၣ်ဆၣ်သနာ်က့ တၢ်တယာ်ဝဲလၢမီၤစိရိၤသုးလၢတၢ်မၤန့ၢ်အကျိဃုခိၣ်အံၤ ကဘၣ်ဖဲတၢ်ခးပ့ၤပၢၤဝဲသ့ၣ်ဆၢကတီၢ်အခါ ကသံကဘၣ်ဒိဒီးက့ၤတွံၢ်လီၤက့ၤသးအဃိ အကျိသ့ၣ်တဖၣ်အိၣ်တီၢ်ဝဲဖဲန့ၣ်ဒီး Lion Battalion မၤန့ၢ်ဝဲဒၣ် ကျိဃုခိၣ်ကဒီးန့ၣ် ဘၣ်ဃးတၢ်ဂ့ၢ်ဝဲအံၤ အဝဲဒၣ် အဝဲသုးကျိၤပှၤကတိၤတၢ်ပၢယဲၢ်ဘီကံၤဖဲးပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်သုကနၢ်ပၢၢ်ကရှဲလီၤမ့ၢ်နီၤ, ကွဲးဝဲဒ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဖဲလါ November 16 သီန့ၣ် ပကထံၣ်လီၤမ့ၢ်နီၤ, ပပာ်လီၤဒီးကျိမတၤဖဲဖဲန့ၣ် ပှၤန့ၢ်အါထီၣ်ဒီးမီၤစိရိၤကျိ. အဃိန့ၣ် ပကလဲၤကဒီးဝဲဒၣ်ဘၣ်ဃးဝဲဒၣ်လၢ ကရံၣ်နံၤ သုးဖီၣ်ချုးဝဲဒၣ် ဘၣ်ဃးဝဲဒၣ်အဝဲဒၣ် ပကတဲယၤလဲၣ် ပှၤလၢအဟဲတၢၤလီၤဝဲဒၣ် အဝဲမ့ၣ်ပိၢ်ဒီးကဘီယူၤ ဒီးကရံၣ်နံၤခးလီၤတဲာ်ဝဲကဘီယူၤဒီး ပယီၤသုးကဘီယူၤ ပှၤနီၣ်ကဘီယူၤဖိန့ၣ်မ့ၢ်နီၤ, ဖီၣ်ဝဲဒၣ်ချုးတဂၤဒ်န့ၣ်မ့ၢ်နီၤ. ကွဲးလီၤဝဲတၢ်ဂ့ၢ်ခိၣ်တီန့ၣ် အဝဲယံာ်ဖးယံာ်လံမ့ၢ်နီၤ, တၢ်ဂ့ၢ်ခိၣ်တီတၢတခါန့ၣ် ကွဲးဝဲဒ်အံၤမ့ၢ်နီၤ, ကရင်နီတပ်ဖွဲ့မှ ပစ်ချလိုက်သော စစ်တပ်တိုက်လေယာဉ်မှာ လေထီးဖြင့် ခုန်ချလွတ်မြောက်ခဲ့သည့် လေယာဉ်မောင်း ဗိုလ်လောဗိုလ်မှူးကို ကယားနှင့် ကရင်ပြည်နယ်စပ်အတွင်း ဖမ်းဆီးရမိ ကရင်နီထဲသို့ ပြန်လည်အပ်ဆောင်ထား မ့ၢ်နီၤ. အခီပညီန့ၣ် လၢပယီၤတၢ်ကွဲးဒ်ကွဲးဝဲဒၣ်လၢအဂ့ၤလဲၣ်လဲၣ်လီၤ, ပယီၤတဲဝဲဒၣ်လၢ အဝဲ မတၤလဲၣ် NUG အ CDM CDF ပၣ်န့ၣ်မ့ၢ်နီၤ, ကွဲးလၢအတၢ်ဂ့ၤလၢ ဘၣ်ဆၣ်သနာ်က့တၢ်ဂ့ၢ်န့ၣ် ဟဲကဲထီၣ်သးဒ်အံၤ တဲဝဲဒၣ်မ့ၢ်နီၤ. မီၤစိရိၤတဲဝဲဒၣ် အပှၤနီၣ်ကဘီယူၤဖိလၢအဟဲတၢၤလီၤမ့ၣ်ပိၢ်မ့ၢ်နီၤ, မီၤစိရိၤပှၤနီၣ်ကဘီယူၤဖိလၢအဟဲတၢၤလီၤမ့ၣ်ပိၢ်အံၤန့ၣ် လၢအဝဲတၢၤလီၤမ့ၣ်ပိၢ်ဖဲကရံၣ်နံၤတၢ်လီၢ်န့ၣ် အဝဲသ့ၣ်ကဘီယူၤလၢဘၣ်တၢ်ခးလီၤတဲာ် အပှၤခံဂၤလၢအမ့ၢ်ဝဲသုးခိၣ် ဒီးသုးခိၣ်ခံဂၤလၢပှၤနီၣ် ဗိုလ်မှူးပတီၢ်မ့ၢ်နီၤ, အဝဲသ့ၣ်ဖူလီၤလၢအဝဲသဒၢမုၢ်အဆၢကတီၢ်အခါန့ၣ် ဘၣ်တၢ်ဖီၣ်ချုးအီၤဖဲ က ကရံၣ်နံၣ်ဒီးကညီကီၢ်စဲၣ်နီၤ, ခီပညီ ကရံၣ်နံၣ်ဒီး Karen and Karenni border ဖဲန့ၣ်မ့ၢ်နီၤ, ကညီဒီး ကရံၣ်နံၣ်ဒီးကညီကီၢ်စဲၣ်အဃိ ပှၤဘၣ်တၢ်အးလီၤက့ၤဝဲဒၣ်ဆူကရံၣ်နံၣ်သ့ၣ်တဖၣ်အစုပူၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဖဲ နိၣ်ဝ့ဘၢၣ်လါအသီ 20 မ့ၢ်နီၤ, ကွဲးဒၣ် ကရင်နီ ကယားပြည်နယ်အတွင်း တိုက်လေယာဉ်ဖြင့် ဗုံးကြဲတိုက်ခိုက်မှုကြောင့် ပစ်ခတ်ရာပြီး လေယာဉ်ပျက်မှုတွင် လေထီးဖြင့် ခုန်ချထွက်ပြေးလွတ်မြောက်ခဲ့သည့် လေယာဉ်မှူးနှစ်ဦးအနက် ဗိုလ်မှူးတစ်ဦးကို ဖမ်းဆီးရရှိခဲ့ကြောင်း KA စစ်ဘက်ဆိုင်ရာ အကြီးတန်းအရာရှိတစ်ဦးက ရန်ကုန်ခေတ်သစ်သတင်းဌာနသို့ ပြောကြားသည်. ခီပညီန့ၣ် သုးမီၤစိရိၤပှၤနီၣ်ကဘီယူၤဖိလၢအဟဲတၢၤလီၤမ့ၣ်ပိၢ် ဒီးအကဘီယူၤလၢဘၣ်တၢ်ခးလီၤတဲာ်ဝဲဒၣ်ကဘီယူၤဟးလီၤ ဒီးအဝဲသ့ၣ်ဖူလီၤဝဲလၢ လေထီး ဒ်သိးဖူလီၤဝဲဝံၤ ဟးကံၣ်အိၣ်ခူသူၣ်န့ၣ် ဘၣ်တၢ်ဖီၣ်ချုးဒီးဘၣ်တၢ်အးလီၤက့ၤဆူ အဝဲဒၣ် Karenni Army အစုပူၤန့ၣ် Karenni Army အပှၤဘၣ်မူဘၣ်ဒါအဒိၣ်အထီတဂၤ ပာ်ဖျါထီၣ်ဝဲဒၣ်ဆူခေတ်သစ်တၢ်ကစီၣ်န့ၣ်လီၤ. ယမ့ၢ် နိၣ်ဝ့ဘၢၣ်လါ 19 ရက်နေ့က ကရင်နီပြည်နယ် ကရင်ပြည်နယ်အစပ် လိတ်သိုမြို့နယ် တိုင်းကလူးကျေးရွာအနီးတွင် ဖမ်းဆီးရရှိခဲ့ခြင်းဖြစ်ပြီး ကရင်နီတော်လှန်ရေးအဖွဲ့များထံသို့ လေယာဉ်မှူးကို ပြန်လည်ပေးအပ်လိုက်ခြင်းဖြစ်ကြောင်း သိရသည်. ဖဲလါနိၣ်ဝ့ဘၢၣ် 19 သီ 2023 အနံၤန့ၣ် ကရံၣ်နံၣ်ဒီး အဝဲကရံၣ်နံၣ်ဒီးကညီကီၢ်စဲၣ်အဆၢ လၢအမ့ၢ်ဝဲဒၣ်ပကတဲမးသုးက့ခံမ့ၢ်နီၤ, လၢလိတ်သိ အဝဲဟီၣ်ကဝီၤဖဲန့ၣ် ပလိတ်သိဟီၣ်ကဝီၤဒီး ပကသ့ၣ်ညါမးလၢအဝဲမ့ၢ်ဝဲဒၣ် ပမ့ၢ်တဲလၢတီအူကီၢ်ရ့ၣ် လၢဒီၣ်ဖီခိၣ်ကီၢ်ဆၣ်တကပၤ လၢသုးက့ခံမ့ၢ်နီၤ, လၢအမ့ၢ်ဝဲကရံၣ်နံၣ်ဒီးကညီကီၢ်စဲၣ် လၢလိတ်သိအဟီၣ်ကဝီၤဖဲန့ၣ် ကိးဝဲဒၣ်လၢ တိုင်းကလူးသဝီ အကပၤဖဲန့ၣ် ဘၣ်တၢ်ဖီၣ်ချုးဝဲဖဲန့ၣ်န့ၣ်လီၤ. ဒီးဖီၣ်တၢ်ပၢၢ်ဆၢဖိကရၢတဖုလၢအဖီၣ်န့ၢ်ဝဲချုးဝဲမီၤစိရိၤ အပှၤနီၣ်ကဘီယူၤဖိတဂၤအံၤန့ၣ် အဝဲသ့ၣ်က့ၤဟ့ၣ်လီၤက့ၤဝဲဒၣ်ဆူကရံၣ်နံၣ် အတၢ်ကရၢကရိအစုပူၤန့ၣ်လီၤ တဲဝဲဒၣ်မ့ၢ်နီၤ. လိတ်သိယာဒိဘက်ကနေ စစ်မှ လိတ်သိယာဒိဘက် နယ်စပ်မှာ မိတာ sorry လိတ်သိယာဒိဘက် နယ်စပ်မှာ မိတာ သိရသလောက်တော့ ကရင်နီနယ်စပ်အပေါ်မှာရှိတဲ့ တိုင်းကလူးတဲရွာနားမှာက လိတ်သိယာဒိနဲ့ ကျွန်တော်တို့ ကရင်နီနယ်စပ်လေ အဲ့ဒီမှာ မိတာ ပြောပါတယ်။ ဖမ်းမိပြီးတော့ အဲ့ဒီမှာ မထားဘဲ ကရင်နီဘက်ကို ပို့လိုက်တာ။ ဖမ်းမိတဲ့နေရာက နယ်စပ်ဆိုတော့ ကျွန်တော်တို့လူတွေလည်း ရှိတယ်။ KNDF လည်း ရှိတယ်။ PDF လည်း ရှိတယ်။ အစုံရှိပါတယ်။ နေရာတိုင်းမှာ အဖွဲ့အစည်းစုံရှိတယ်။ ဘယ်အဖွဲ့မိသလဲတော့ မသိရသေးဘူး။ ဒီးမော့ဆို ဖရုဆိုဘက်ကိုဆိုတော့ KSPP တို့ KA တို့ အဖွဲ့တွေရှိတယ်။ ဘယ်အဖွဲ့အစည်း ပိုလို့လဲတော့ အတိအကျ မသိရသေးဘူး။ မိတော့မိတာ သေချာပါပဲလေ ဟု KA စစ်ဘက်ဆိုင်ရာကြီး တိုင်းအရာရှိတစ်ဦးက ရန်ကုန်ခေတ်သစ်သတင်းဌာနကို ပြောပါသည်. ခီပညီန့ၣ် တဲဝဲဒၣ်ဒ်အံၤမ့ၢ်နီၤ, ဘၣ်တၢ်ဖီၣ်ချုးအီၤဖဲလိတ်သိဒီးယာဒိ ဆၢဖဲန့ၣ်လီၤတံၢ်လံ. ဘၣ်တၢ်ဖီၣ်ချုးဒီး ပသ့ၣ်ညါလီၤတံၢ်လီၤဆဲးလီၤ. တၢ်လီၢ်ဟီၣ်ကဝီၤဖဲတိုင်းကလူး တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် အိၣ်စ့ၢ်ကီးဒီးပှၤဖီၣ်စုကဝဲၤအကရၢတဖၣ်ဒီဒူၣ်လီၤ. အိၣ်ဝဲဒၣ်ဒီးကရံၣ်နံၣ်အသုးအီၤဒီးအိၣ်, ဒီးဖဲန့ၣ်အီၤဒီးပှၤလၢအပူၤကွံာ်ကိးလၢ KNDF နီၤ, Karenni National Defense Force လၢအခီပညီလၢအပူၤကွံာ် KNDF န့ၣ် လၢအပူၤကွံာ်န့ၣ် အဝဲသ့ၣ်တဘျီခါန့ၣ် က့ၤအိၣ်လၢသုးမီၤစိရိၤစုဒုၣ်စုတီၤဖီလာ် လၢခံဒီးဟဲက့ၤပာ်ဖှိၣ်သးဒီးကရံၣ်နံၣ်ဒ်န့ၣ်, အဝဲသ့ၣ်အပှၤစ့ၢ်ကီးအိၣ်လီၤ. အဝဲသ့ၣ်အီၤဒီးက့ၤမၤသကိးတၢ်ကရံၣ်နံၣ်, ဒီး PDF ဒီးအိၣ်လီၤ. ဖဲန့ၣ်လၢကီၢ်ဆၢတၢ်လီၢ်ဖဲန့ၣ်ဒီး ပသ့ၣ်ညါလၢသုးက့ခံသုးအီၤဒီးအိၣ်လီၤ. သးဒီးအထူးတပ်ရင်းအဖွဲ့မ့ၢ်နီၤ လၢသုးက့ခံတပၤန့ၣ် အိၣ်စ့ၢ်ကီးလီၤ. ဒီးကရံၣ်နံၣ် army ဒီးအိၣ်လီၤ. KSPP ဒီးအိၣ်စ့ၢ်ကီးလီၤ. အဃိန့ၣ် မတၤတဂၤတဖုလၢအဖီၣ်ဝဲချုးလဲၣ်အီၤဒီး ပှၤတသ့ၣ်ညါလီၤတံၢ်ဘၣ်. ပှၤဖီၣ်ချုးဝံၤတဘျီဃီန့ၣ် ပှၤတပာ်ဖဲတၢ်လီၢ်ဖဲကီၢ်ဆၢဖဲန့ၣ်ဘၣ်. ဝံၤလီၤန့ၣ် ဘၣ်တၢ်ဆှၢဝဲတဘျီဃီဆူကရံၣ်နံၣ်အသုးအိၣ်တၢ်လီၢ်ဝဲၤလီၢ်တဘျီဃီလီၤမ့ၢ်နီၤ. ဘၣ်တၢ်ဖီၣ်ဆှၢလံလီၤ. ဘၣ်တၢ်ဆှၢဝဲဒၣ်ပယီၤသုးတဂၤလံမ့ၢ်နီၤ လၢကဘီယူၤကစၢ်တဂၤန့ၣ် လၢန့ၣ်တဘျီဃီန့ၣ်လီၤ. ဘၣ်ဃးတၢ်ဂ့ၢ်န့ၣ်လီၤ. နိုဝင်ဘာလ 11 ရက်နေ့က ကရင်နီပြည်နယ်တွင် စစ်ကောင်စီ၏ တိုက်လေယာဉ်ကို တော်လှန်ရေးအဖွဲ့များက ပစ်ချခဲ့ပြီး ပျက်ကျသွားသော တိုက်လေယာဉ်မှာ လေယာဉ်မှူးနှစ်ဦး လွတ်မြောက်သွားခဲ့ကြောင်း ကရင်နီတပ်မတော် KA စစ်ဆင်ရေးချုပ် ဗိုလ်မှူးကြီး ဘိုနိုင် မ့ၢ်လၢ ဘိုနိုင်က ရန်ကုန်ခေတ်သစ်ဌာနက သို့ အတည်ပြုပြောဆိုခဲ့ပါသည်. ဖဲလၢလါ November 11 သီအဆၢကတီၢ်န့ၣ် ပဝဲဒၣ် သုးမီၤစိရိၤကဘီယူၤလၢအဟဲခးလီၤတၢ် ဟဲတၢၤလီၤမ့ၣ်ပိၢ်ဖဲကရံၣ်နံၤအဟီၣ်ကဝီၤတၢ်ဒုးခါန့ၣ် ကရံၣ်နံၤသုးမုၢ်ဒိၣ်သ့ၣ်တဖၣ် ခးလီၤတဲာ်ဝဲဒီး ပၢၢ်ဆၢတၢ်ကရၢပာ်ဖှိၣ်သ့ၣ်တဖၣ်လၢကရံၣ်နံၤန့ၣ် အဝဲပာ်ဖျါတ့ၢ်တ့ၢ်ဝဲတၢ်ဂ့ၢ်ဝဲန့ၣ် ဖဲန့ၣ်အဆၢကတီၢ်ခါန့ၣ် သုးမီၤစိရိၤ အပှၤနီၣ်ကဘီယူၤခံဂၤအံၤ ဖူလီၤဝဲလၢအဝဲသဒၢမုၢ် ဒီးအဝဲသ့ၣ်ဃ့ၢ်ပူၤဖျဲးအသးန့ၣ် ဘၣ်တၢ်ပာ်ဖျါတ့ၢ်ဝဲတၢ်ကစီၣ်အဂ့ၢ်အကျိၤန့ၣ်လီၤ. ဒီးတၢ်ကစီၣ်ပိာ်ထွဲခံခါတခါ တၢ်ကစီၣ်ပိာ်ထွဲခံခါတခါန့ၣ် ကွဲးကဒါဝဲဒ်လဲၣ်န့ၣ် ပကသ့ၣ်ညါဒ်အံၤ, ကွဲးဘၢပၠးဝဲ မ့ၢ်ပာ်ဘၢပၠးဝဲဒၣ်နီၤ လၢပယီၤတၢ်ကစီၣ်လံခါန့ၣ် နပာ်ဘၢန့ၣ်ဘၢဘၣ်နီၤ ယကပာ်နသုအဂီၤခဲက အအိၣ်ဒီဒူၣ်လီၤဖဲ ကွဲးလီၤဝဲအမံၤဒ်မ့ၢ်နီၤ ကွဲးလီၤဝဲဒ်အံၤနီၤ ကရင်နီပြည်နယ်တွင် ပြည်သူလူထုအား ဗုံးကြဲသတ်ဖြတ်သည့် စစ်ရာဇဝတ်သား စစ်လေယာဉ်မှူး ဗိုလ်မှူးတစ်ဦးကို ဖမ်းဆီးရမိကြောင်း NUG က ကြေညာပါသည်. NUG န့ၣ် ကြေညာဝဲတဲဝဲဒ်အံၤ, လၢပှၤလၢအမၤထီဒါမၤဟးဂီၤပှၤကမျၢၢ်ခွဲးယာ် မ့ၢ်ပှၤလၢအရၢၢ်စၢၣ်သီလၢတၢ်ဟးတၢၤလီၤမ့ၣ်ပိၢ်ဖဲဖဲအံၤန့ၣ် တဲဝဲဒၣ် မီၤစိရိၤပှၤနီၣ်ကဘီယူၤတဂၤန့ၣ် ဘၣ်တၢ်ဖီၣ်သမူချုးဝဲန့ၣ် NUG စ့ၢ်ကီးပာ်ဖျါဝဲလီၤ. တဲဝဲဒၣ် နိုဝင်ဘာလ 19 ရက်နေ့ မွန်းလွဲ 2 နာရီခန့်တွင် အပြစ်မဲ့ပြည်သူလူထုကို ဗုံးကြဲသတ်ဖြတ်နေသည့် စစ်ရာဇဝတ်သား စစ်လေယာဉ်မှူးတစ်ဦး အဖမ်းဆီးရမိခဲ့ကြောင်း နိုဝင်ဘာလ 11 ရက်နေ့ကတွင် တော်လှန်ရေးအင်အားစုများ၏ ပစ်ခတ်မှုကြောင့် ပျက်ကျခဲ့သည့် K-8 အမျိုးအစား စစ်လေယာဉ်မှာ လေထီးခုန်ချထွက်ပြေးပုန်းအောင်နေသည့် စစ်လေယာဉ်မှူးဖြစ်သူ ဗိုလ်မှူး အမံၤအိၣ်ဖဲလီၤ, အမံၤလၢ ဗိုလ်မှူး ခိုင်သစ်ပို မ့ၢ်နီၤ အဝဲသ့ၣ်တကွဲးဖျါအမံၤဘၣ်နီၤ, အမံၤလၢ ခိုင်သစ်မွန် ခိုင်သစ်မွန်နီၤဝဲ, ဗိုလ်မှူး ခိုင်သစ်မွန် စစ်တက္ကသိုလ် အပတ် စစ် 44 အား ပြည်သူ့ကာကွယ်ရေးတပ်မတော် PDF နေပြည်တော်တိုင်းစစ်ဌာနချုပ်လက်အောက်ခံ တပ်ရင်းတပ်ဖွဲ့ PDF အဖွဲ့စုံနဲ့ PDF အဖွဲ့အစည်းနဲ့ KNDF KA အဖွဲ့နဲ့ ဝိုင်းဝန်းရှာဖွေဖမ်းဆီးနိုင်ခဲ့ခြင်းဖြစ်ကြောင်း သိရပါသည်. စစ်ဆေးမှုများကို နောက်ထပ်အတည်ပြုပါမယ်နီၤ. ခီပညီန့ၣ် တၢ်တခါဒုးကွဲးဝဲန့ၣ် ပှၤတနီၤဖးဝဲဒၣ် အဝဲကလွဲဘၣ်မ့ၢ်နီၤ, ပှၤလၢအဲၣ်ဒိးဟ့ၣ်ပလီၢ်ဒီပုၢ်ဒီဝဲၢ်, ဒီးကဆိကမိၣ်ဝဲဒၣ်လၢ NUG ပှၤဃုန့ၢ်ယၤန့ၣ် ဒ်သိးမုၢ်ကီၢ်န့ၣ်လီၤနီၤ, တမ့ၢ်လၢ NUG ပှၤဃုန့ၢ်, ပှၤလၢဃုန့ၢ်တၢ်န့ၣ် မ့ၢ်ဒၣ်ပှၤတၢ်ပၢၢ်ဆၢဖိ ကဒဲကဒဲ ဟ့ၣ်လီၤက့ၤအသးလီၤမ့ၢ်နီၤ, ပလူၤပှၤဖီၣ်ချုးလီၤ. အဃိတၢ်န့ၣ် လၢတၢ်ကစဲးသမံသမိးအဂီၢ်ဒ်န့ၣ် ပှၤကစဲးသမံသမိးအဂီၢ်ဒ်န့ၣ် ပကကွၢ်စၢ်လၢခဲကတဝီမ့ၢ်နီၤ. ဒီးပှၤလၢဘၣ်တၢ်ဖီၣ်ချုးတဂၤအံၤန့ၣ် မ့ၢ်ဝဲဒၣ်ဗိုလ်မှူးကိးဝဲဒၣ်အမံၤလၢ ခိုင်သစ်ပို မ့ၢ်နီၤ, မံၤနီၢ်တၢ်နါကလ့ကွဲးဘၢဝဲဒၣ်, ဒီးအဝဲန့ၣ်မ့ၢ်ဝဲဒၣ်သုးဖၠၣ်စိမိၤကၠိပှၤနီၣ်ကဘီယူၤ, အဝဲသုးနီၣ်ဂံၢ် 44 မ့ၢ်နီၤ. အဃိန့ၣ် လၢယတၢ်ကစီၣ်အမဲာ်ညါဖဲဖဲန့ၣ် ယကပာ်ဖျါထီၣ်ဝဲဒၣ်ယတၢ်ဂီၤဖဲန့ၣ်မ့ၢ်နီၤ, ဖဲလၢတချုးလၢတၢ်ကစီၣ်လီၤဘၣ်ခါ သုကထံၣ်ဝဲဖဲန့ၣ် ကအိၣ်ဒီးတၢ်ဂီၤဖဲန့ၣ်မ့ၢ်နီၤ. အဝဲမ့မ့ၢ်လၢသ့ၣ်တကးဘၢကးတံၢ်ဝဲမဲာ်မ့ၢ်နီၤ, မ့ၢ်ကမၤယလဲၣ်သ့ၣ်ညါဘၣ်, ပာ်ဖျါသု ဟးဒၢးခီၣ်ဖံးပူၤတခိၣ် လီၤလၢပှၤကွၢ်ကျီၢ်နီၤ, စံၣ်ဘၣ်ဒီးနီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တၢ်ကစီၣ်တဟါညါမ့ၢ်ဒၣ်ထဲလီၤ. လၢတၢ်စံးတၢ်ကတိၤတၢ်ဖးကျိးထံလ့ၤတဘျီတခီၣ် တၢ်ဘုးတံၢ်ဘုးတၢ်ကအိၣ်ဝဲတဘျုးတဆှီဘၣ်နီၤ, ကဲဝဲဒၣ်ကျိးခံကျိးတကျိးလၢပဂီၢ်အဝဲကီဒိၣ်မးအဃိန့ၣ် ပမ့ၢ်တဲလၢပကျိာ်န့ၣ် ကမ့ၢ်လၢ five language မးနီၤ ပယီၤနီၤ. ကဒီးဝဲပကဲကညီဖိန့ၣ် first language န့ၣ် ပမ့မ့ၢ် Karen စကိ Karen, မ့မ့ၢ် ဖိ Karen ဖိ Karen, မ့မ့ၢ်ဘှဲတဘှဲဒ်န့ၣ်မ့ၢ်နီၤ, မ့ၢ်ဖျၢၣ်ဒီးဖျၢၣ် ရှောင် လၢ ရှောင် နီၤ, လၢဘှဲလၢဘှဲဝံၤမးနီၤ, ပကလဲၤကဒါက့ၤလၢကဒီးကလုာ်ကျိာ်သ့ၣ်တဖၣ်မ့ၢ်နီၤ. မ့မ့ၢ်လၢပအိၣ်လၢကီၢ်အမဲရကၤဒီး အဝဲဒၣ် English ဒီးမ့ၢ်ဝဲဒၣ် the second language of our Karen people language မ့ၢ်နီၤ, our second language ဒီး မ့မ့ၢ်လၢ Burmese language ဒီးကမ့ၢ်ဝဲ third language လၢပဂီၢ်သ့ၣ်သ့ၣ်မ့ၢ်ဒ်န့ၣ်မ့ၢ်နီၤ, ဒီးပှၤတနီၤအဂီၢ်ဒီးကမ့ၢ်ဝဲဒၣ်လၢ first five ဒ်န့ၣ်ကအိၣ်စ့ၢ်ကီးမ့ၢ်နီၤ. အဃိန့ၣ် တဘျီတခီၣ်ပဖးလံာ်ဖးလဲၢ်ဒီး အဝဲတဘျုးတဆှီဘၣ် လီၤတဲာ်တကအိၣ်ယ့ၢ် ပကျိာ်ထံဒၣ်န့ၣ်တလၢတပှဲၤဘၣ်ကအိၣ်စ့ၢ်ကီးန့ၣ် မ့ၢ်တၢ်လီၢ်တူၢ်လီၤကါလၢပဂီၢ်စ့ၢ်ကီးမ့ၢ်နီၤ. OK ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢကသုန့ၣ်လီၤ. အဃိန့ၣ် ဟါနၤလၢအဂ့ၤကိးဆၢကတီၢ်ဒဲးတက့ၢ်. တၢ်ဘျုးကိးဂၤဒဲး တၢ်ကစီၣ်လၢလီၤတိၢ်လီၤဆီ တၢ်ပာ်ဖျါမ့ၢ်အိၣ်လၢကစဲးပာ်ဖျါထီၣ်ဒ်န့ၣ် ပကစဲးပာ်ဖျါဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤကိးဂၤဒဲးနီၤ.